လၢအဂ့ၤ, နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် တနံၤညါအံၤဟံးန့ၢ်ဝဲဒၣ် တၢ်ကစီၣ်လၢ InfoQuest အတၢ်ကစီၣ်တခါ, အဝဲကွဲးဝဲဒၣ်တၢ်ကစီၣ်ခိၣ်တီကကးအံၤ တဲဝဲဒၣ်လၢ Trump สั่งปูพรมตรวจสอบกรีนการ์ด 19 ประเทศ งดรับชาวอัฟกัน หลังเกิดเหตุยิงเจ้าหน้าที่ในวอชิงตัน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢကီၢ်ခိၣ် Donald Trump န့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢကဘၣ်သမံသမိးဝဲဒၣ်ပှၤ လၢအဟဲဝဲဒၣ်လၢကီၢ် 19 ဘ့ၣ်အ green card ခီပညီပှၤသ့ၣ်တဖၣ်န့ၣ် လၢဟဲအိၣ်ဟဲဆိးဝဲဒၣ်လၢအမဲရကၤကီၢ်ပူၤန့ၣ် ကီၢ် 19 ဘ့ၣ်အံၤန့ၣ် အ green card ကဘၣ်တၢ်သမံသမိးဝဲ, မ့မ့ၢ်လၢပှၤ Afghanistan န့ၣ်ဒုးလီၤတံၢ်လီၤ တဲဝဲဒၣ်အသုဝဲသ့ၣ်တဖၣ်လၢဃ့ထီၣ်ဝဲဒၣ် visa မ့ၢ်ဂ့ၤ, ဃ့ဟဲနုာ်ဝဲဒၣ်လၢအမဲရကၤကီၢ်သ့ၣ်တဖၣ်မ့ၢ်ဂ့ၤန့ၣ်ဒုး တဘၣ်တၢ်တူၢ်လိာ်အသုဝဲသ့ၣ်တဖၣ်လၢၤဘၣ်. တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးဖဲလၢ တၢ်ခးဝဲဒၣ် National Guard ခံဂၤ ကဲထီၣ်ဝံၤအလီၢ်ခံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတနံၤညါအံၤ ဖဲ 28 11 2025 ဖဲဂီၤခီ 8 နၣ်ရံၣ် 59 ပနံးန့ၣ်လီၤ. တၢ်တခါအံၤဒုး ပှၤကညီတဲဝဲဒၣ်ညၣ်နၢအုၣ်တဘိဒီး အဝဲဒၣ်ဟးဂီၤနၢအုၣ်ဝဲဒၣ်ဒီကွံဒီချံလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤန့ၣ် အမံၤဝဲဒၣ်လၢ Joe Edlow အဝဲမ့ၢ်ဝဲဒၣ် USCIS အပှၤပၢၤလီၢ်ဆ့ၣ်နီၤ အဝဲပာ်ဖျါထီၣ်ဝဲဒၣ်လၢ X အပူၤ တဲဝဲဒၣ်သးဒိးန့ၢ်ဘၣ် တၢ်ကလုၢ်လိၤလိၤလၢအမဲရကၤကီၢ်ခိၣ် Donald Trump တၢ်လၢ USCIS န့ၣ်ဒၣ်ဝဲ ကဲဝဲဒၣ်မူဒါလိၤလိၤမး လၢဘၣ်ထွဲဘၣ်ဃးလိာ်သးဒီးပှၤ ခီထီၣ်ခီလီၤဟဲနုာ်လၢအမဲရကၤကီၢ်သ့ၣ်တဖၣ်န့ၣ်, အဃိန့ၣ် တဲဝဲဒၣ်သးဒိးန့ၢ်ဘၣ်တၢ်ကလုၢ်လိၤလိၤလၢ ကီၢ်ခိၣ် Donald Trump အအိၣ်လၢသးကဘၣ်သမံသမိးဝဲ ပှၤလၢတမ့ၢ်ပှၤအမဲရကၤဘၣ်သ့ၣ်တဖၣ် ကိးနီၢ်ဂၤဒဲး လၢအဟဲဝဲဒၣ်လၢထံကီၢ်လၢအလီၤဘၣ်ယိၣ် 19 ဘ့ၣ်အံၤ ဃံးဃီၣ်ဒီးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ကီၢ် 19 ဘ့ၣ်လၢဘၣ်တၢ်ပာ်ပနီၣ်ဃာ်ဝဲဒၣ် ကိၤလၤဝါကိးဝဲဒၣ်လၢ concern ထံကီၢ်လၢအလီၤဘၣ်ယိၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ဒ်အမ့ၢ်ဝဲဒၣ် Afghanistan, Myanmar, ဝံၤဘျီန့ၣ်ဒီး Chad, Congo, Equatorial Guinea, ဝံသးစူၤ Equatorial Guinea, Eritrea, Haiti, Iran, Libya, Somalia, Sudan, Yemen, Burundi, Cuba, Laos, Sierra Leone, Togo, Turkmenistan ဝံၤဘျီန့ၣ် Venezuela ကီၢ် 19 ဘ့ၣ်အကျါန့ၣ်ဒုး အဂုၤအဂၤန့ၣ်ဒုး ပတစ့ၣ်ဝဲစါတထုးဒုးပသးဘၣ်. ဘၣ်ဆၣ်နာ်က့ဒီး ပပာ်သူၣ်ပာ်သးထဲကီၢ်တဘ့ၣ်လၢအမ့ၢ်ကီၢ်ပယီၤန့ၣ်လီၤ. ကီၢ်ပယီၤဒီးမ့ၢ် ပှၤလၢအကၠီၣ် green card သ့ၣ်တဖၣ်အံၤန့ၣ် ဒ်အမ့ၢ်ပှၤကူဖိပှၤကညီဖိလၢအအိၣ်လၢ ဒုက္ခသည် လဲၣ်သ့ၣ်တဖၣ်န့ၣ် မ့ၢ်ပှၤကသမံသမိးအ green card က့ဧါ. မ့တမ့ၢ်ဘၣ်ဃီန့ၣ်ဒီးမ့ၢ် ဒ်လဲၣ်ဃီလံ ယတဲတဘၣ်ဘၣ်. ဘၣ်ဆၣ်နာ်လီၤ လၢတၢ်ကသမံသမိးဝဲဒၣ် green card ဃံးဃီၣ်ဒီးတဘျီညါအံၤန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးကီၢ်ပယီၤအဃိန့ၣ်ဒီး တၢ်တခါဒ်သိးယတဲန့ၣ်လီၤနီၤ ယတသ့ၣ်ညါဘၣ် မ့ၢ် green card လၢပှၤကီၢ်ပယီၤဖိကဘၣ်တၢ်သမံသမိးဝဲဃံးဃီၣ်ဒီးအံၤန့ၣ် မ့ၢ်ကိးဂၤဒဲးဧါ. မ့ၢ်ကိးဂၤဒဲးန့ၣ် ဒုးကပၣ်ဃုာ်ဝဲဒၣ်ဒီးပှၤ ဒုက္ခသည် လၢလဲၤအိၣ်သ့ၣ်တဖၣ်န့ၣ် ပပှၤကလုာ်ပှၤကညီလဲၤအိၣ်လၢအမဲရကၤကီၢ်န့ၣ် တန့ၢ်ဘၣ် citizen ဘၣ် အိၣ်ဒီဒူၣ်န့ၣ်ညါ ဒ်သိးဒီးယသ့ၣ်ညါအသိးန့ၣ် အဃိန့ၣ်ဒီး လၢတၢ်ဂ့ၢ်တၢ်ကျိၤတဘျီညါအံၤ အသုဝဲကပၣ်ဃုာ်ပၣ်ဂီၢ်လၢပှၤကျါက့ဧါ ဒ်ယတဲတဘၣ်ဘၣ်. ဝံၤဘျီန့ၣ်ဒီး ဘၣ်ဃးဒီး အဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကဲထီၣ်ဝဲဒၣ်အသးဒ်သိးဒီးပသ့ၣ်ညါလီၤ. ဖဲပှၤ Afghanistan အမံၤလၢ Rahmanullah Khalawal ဝံသးစူၤ Lakanwal အကဲပှၤ Afghanistan ဒီးပှၤဝဲအံၤန့ၣ် ယတဲဂ့ၤအဂ့ၢ်အကျိၤဖဲ မဟါတဘျီလံလၢအပူၤကွံာ်န့ၣ်ဒီး အဝဲမၤစၢၤစ့ၢ်ကီးဝဲဒၣ်အမဲရကၤတၢ်လၢ Afghanistan အကီၢ်ပူၤ အဃိသတးဒီးန့ၣ်ဒီး အဝဲဟဲနုာ်လီၤဝဲဒၣ် လၢအမဲရကၤကီၢ်န့ၣ် လၢ 2021 အဝဲအတၢ်ရဲၣ်တၢ်ကျဲၤလၢဟဲနုာ်လီၤဘၣ်ဝဲဒၣ်န့ၣ်ဒီး ကိးဝဲဒၣ် မတၤဒ်လဲၣ် တၢ်တခါအံၤ Operation Ally Welcome ဝံသးစူၤ ယဖးတဘၣ်ဘၣ်နီၤ. တၢ်ရဲၣ်တၢ်ကျဲၤတခါအံၤန့ၣ်ဒီး ကဲဝဲဒၣ်လၢ Joe Biden ကီၢ်ခိၣ်လီၢ်လံၤအစိၤ အဃိသတးဒီးန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ဟဲနုာ်လီၤအိၣ်ဘၣ်ဝဲဒၣ်လၢအမဲရကၤကီၢ်ပူၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် အဝဲခးဝဲဒၣ် National Guard ဝံၤအလီၢ်ခံန့ၣ်ဒီး လၢကီၢ်ခိၣ် Donald Trump န့ၣ်ဒီး အဝဲအိၣ်ဝဲဒၣ်လၢ Florida န့ၣ် phone ကိးဝဲဒၣ် video ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဝံၤဘျီန့ၣ်ဒီး အဝဲပဲာ်အၢပဲာ်သီဝဲဒၣ်ကီၢ်ခိၣ်လီၢ်လံၤ Joe Biden အဝဲစံးဝဲဒၣ်လၢတဲဝဲဒၣ် ပှၤဝဲန့ၣ်လီၤ Joe Biden န့ၣ်လီၤ မ့ၢ်ပှၤလၢအပျဲနုာ်ဃီၤတၢ်အၢတၢ်သီ တၢ်တဂ့ၤတၢ်တဝါဘၣ်သ့ၣ်တဖၣ်အံၤလၢပထံလီၢ်ကီၢ်ပူၤတဲဝဲဒၣ် အဃိသတးဒီးန့ၣ်ဒီး ခီဖျိလၢအဝဲအတၢ်ပျဲနုာ်လီၤအဃိန့ၣ် ကဲထီၣ်က့ၤဝဲဒၣ်တၢ်ဒဲးတူာ်တၢ်ဒဲးဘး လၢပှၤအမဲရကၤဖိသ့ၣ်တဖၣ် ဘၣ်သဂၢၢ်ဝဲဒၣ်တုၤလၢမုၢ်မဆါတနံၤညါအံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢပကဘၣ်ဃ့ၢ်လီၤ ပကဘၣ်ရုၢ်ထီၣ် ပကဘၣ်သမံသမိးက့ၤကိးနီၢ်ဂၤဒဲး အခီပညီပှၤမံၤပှၤသၣ်သ့ၣ်တဖၣ်န့ၣ်ဒီး မ့ၢ်အိၣ်လၢ တကြၢးပူၤန့ၣ်ဒီး ကဘၣ်တၢ်ထုးထီၣ်သမံသမိးလီၤတံၢ်လီၤဆဲးက့ၤဝဲဒၣ်ကိးဂၤဒဲးပြးကလးလီၤ. ပကဘၣ်ကွၢ်ထံကွၢ်ဆးပှၤသ့ၣ်တဖၣ်ကိးနီၢ်ဂၤဒဲးလီၤ. လီၤဆီဒၣ်တၢ်တဲဝဲဒၣ် ပှၤလၢအအိၣ်လၢ Afghanistan အကီၢ် လၢအဟဲနုာ်လီၤဝဲဒၣ်လၢ Joe Biden အစိၤန့ၣ် တဲဝဲဒၣ် และจะใช้ทุกมาตรการเพื่อเนรเทศผู้ที่ไม่มีสิทธิ์อยู่ หรือไม่ได้สร้างประโยชน์ให้กับประเทศออกไป ထံၣ်န့ၣ် တဲဝဲဒၣ်လၢအဝဲကဃုဝဲဒၣ်ကျဲကိးဘိဒံး ပှၤလီၤဆီဒၣ်တၢ်တဲဝဲဒၣ်ပှၤလၢအအိၣ်လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်သ့ၣ်တဖၣ်န့ၣ် ကဘၣ်တၢ်နီၣ်စံၣ်ထီၣ်ကွံာ်အီၤ တကးဒံးဘၣ် တဲဝဲဒၣ်ပှၤလၢအကၠီၤ green card လၢအိၣ်လၢအမဲရကၤကီၢ်ပူၤ လၢတကဲဘျုးကဲဖှိၣ်လၢအမဲရကၤအဂီၢ်ဘၣ်သ့ၣ်တဖၣ်သနာ်က့ ကဘၣ်တၢ်နီၣ်စံၣ်ထီၣ်ကွံာ်အီၤလၢအမဲရကၤကီၢ်ပူၤန့ၣ်လီၤ. တၢ်တခါဒ်ကမၣ်လၢာ်ကၠီ ပှၤကၠီၤ green card ဒီးကအိၣ်ဝဲကိးမံၤကိးက့ တနီၤဒီးကအိၣ်ဒီးပှၤက့ ကနီၤကအိၣ်ဒီးပှၤကွဲး ပှၤဒ့ခံဒီၣ်ဃီ ပှၤသ့ၣ်တဖၣ်န့ၣ် နီၣ်က့ၤမၤကၢ်လံ ပှၤတဂၤတၢ်ကွၢ်ကးဝဲသ့ အဝဲန့ၣ်ဒီးကီၢ်ခိၣ် Donald Trump အတၢ်ကတိၤန့ၣ် ကတိၤဝဲဒၣ်ကကန့ၣ်မး ဝံၤဘျီန့ၣ် တဲဝဲဒၣ် พร้อมทั้งแสดงความกังวลถึงชาวต่างชาติกว่า 20 ล้านคนที่เข้ามาในเมืองรัฐบาลชุดก่อนว่าอาจจะเป็นความเสี่ยงต่อความอยู่รอดของชาติสหรัฐ တကးဒံးဘၣ် အဝဲယၢၤထီၣ်စ့ၢ်ကီးဝဲဒၣ်ခါခါအံၤန့ၣ် တဲဝဲဒၣ် ပှၤကလုာ်ဂၤလၢအအိၣ်လၢအမဲရကၤကီၢ်ပူၤန့ၣ် အကကွဲၢ် 20 ဂၤညါ လၢအဟဲနုာ်လီၤဝဲဒၣ်လၢ Joe Biden အစိၤန့ၣ် အဃိသတးဒီးန့ၣ် တဲဝဲဒၣ်ပှၤအကကွဲၢ် 20 အံၤန့ၣ် ကကဲထီၣ်တၢ်လီၤဘၣ်ယိၣ်ဒိၣ်ဒိၣ်မုၢ်မုၢ်လၢပှၤအမဲရကၤဖိသ့ၣ်တဖၣ်အဂီၢ်န့ၣ်လီၤ. မ့ၢ်နီၣ်စံၣ်ထီၣ်ဝဲခဲလၢာ်ဒုးကွၢ်ကၠီ လီၤပျံၤလီၤဖုးဒိၣ်မးတၢ်တခါအံၤ ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤလၢအမဲရကၤကီၢ်အတၢ်ပာ်ဖျါန့ၣ် တဲဝဲဒၣ်စးထီၣ်လၢ အမဲရကၤထုးကွံာ်ဝဲဒၣ်အသး ဟးထီၣ်ကွံာ်ဝဲဒၣ် လၢ Afghanistan အကီၢ်ဖဲ 6 4 5 6 7 8 လါအပူၤကွံာ် 4 နံၣ်ဖဲ 2021 န့ၣ်ဒီး တဲဝဲဒၣ်စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤ Afghanistan အသုဝဲသ့ၣ်တဖၣ်ဟဲနုာ်လီၤအိၣ်ဝဲဒၣ်လၢအမဲရကၤကီၢ်ခဲလၢာ် ပှၤနီၣ်ဂံၢ် 190,000 ဂၤ တဲဝဲဒၣ်ကကန့ၣ်န့ၣ် ซึ่งมาตรการตรวจสอบกรีนการ์ดล่าสุดนี้ ถือเป็นความเคลื่อนไหวที่สอดคล้องกับนโยบายต่อต้านผู้อพยพของทรัมป์ တၢ်ကသမံသမိးလီၤတံၢ်လီၤဆဲးဝဲဒၣ်ပှၤ green card တဘျီညါအံၤန့ၣ်ဒီး အလဲၤလိၤလီၤဝဲဒၣ်အသးဒီး Donald Trump အ policy လၢအဝဲမ့ၢ်ပှၤတဂၤလၢထီဒါဝဲဒၣ် ပှၤလၢအဟဲနုာ်လီၤအိၣ်ဝဲဒၣ်လၢအမဲရကၤကီၢ်ပူၤသ့ၣ်တဖၣ်န့ၣ်လီၤ. အန့ၣ်တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး လဲၤလိၤ အခီပညီန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ပှၤလၢအခးဝဲဒၣ် National Guard သ့ၣ်တဖၣ် ဝံၤဘျီန့ၣ်ဒီး လၢအမဲရကၤကီၢ်ပူၤဒီး တၢ်ကီတၢ်ခဲကဲထီၣ်ကလုာ်ကလုာ် တၢ်ဟုၣ်တၢ်ပျၢ် တၢ်မၤတရီတပါဖိဒံဖိသၣ် တၢ်တမျိးတၢ်တမျၢ် မနုၤမတၤသ့ၣ်တဖၣ်န့ၣ်ဒီး အါတက့ၢ်န့ၣ်ဒီး ကဲထီၣ်ဝဲဒၣ်ဒီးပှၤလၢအဟဲအိၣ်ဟဲဆိးသ့ၣ်တဖၣ်န့ၣ်လီၤ. တမ့ၢ်ပှၤအမဲရကၤထံဖိကီၢ်ဖိလီၤတံၢ်လီၤဆဲးဘၣ်. အဃိသတးဒီးန့ၣ်ဒီး တၢ်ဘၣ်န့ၢ်ဝဲဒၣ်ကီၢ်ခိၣ် Donald Trump အတီၤခဲလၢာ် လၢအဝဲဒၣ် အိၣ်ဒီးအ policy တခါ လၢတဲဝဲဒၣ် จำกัดสิทธิ์ทั้งผู้ลี้ภัยและผู้ขอมาลี้ภัยอย่างต่อเนื่อง ပှၤလၢကဟဲအိၣ်ကဒု ဒီးပှၤလၢဃ့ခွဲးလၢကဟဲအိၣ်ကဒုသ့ၣ်တဖၣ် အဝဲထီဒါဝဲဒၣ်ထီဘိလီၤ. အဃိသတးဒီးန့ၣ်ဒီး ဘၣ်ဒီးအတီၤလၢတဲဝဲဒၣ်ပှၤသ့ၣ်တဖၣ်န့ၣ် မၤထီၣ်သကဲးပဝးတလီၤအဲၣ်တလီၤကွံဘၣ် လၢအမဲရကၤကီၢ်ပူၤ. အဃိန့ၣ်ဒီး ဘၣ်န့ၢ်ဝဲဒၣ်တီၤလၢပှၤသ့ၣ်တဖၣ်န့ၣ် ကဘၣ်တၢ်သမၢကွံာ်အီၤ ဒီးကဘၣ်တၢ်နီၣ်စံၣ်ထီၣ်ကွံာ်ပှၤလၢအအိၣ်ပာ်စၢၤလၢညါသ့ၣ်တဖၣ်စ့ၢ်ကီးန့ၣ်လီၤ. တမ့ၢ်ဂ့ၤတလၢ်ဂ့ၤ ပကဘၣ်ပာ်သူၣ်ပာ်သး ပှၤနီၣ်ဂံၢ်အကကွဲၢ် 20 ညါ တဲဝဲဒၣ် လၢအိၣ်လၢအမဲရကၤကီၢ်ပူၤန့ၣ် တစှၤကီးဘၣ်. အဃိသတးဒီးပှၤသ့ၣ်တဖၣ်အံၤ တဲဝဲဒၣ် မ့ၢ်တၢ်လီၤပျံၤလီၤဖုးတခါလၢပှၤအမဲရကၤဖိကဘၣ်သဂၢၢ်ဝဲဒၣ်ခါဆူညါသ့န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Info Quiz အတၢ်ကစီၣ် အနီၢ်ကီၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တၢ်ကစီၣ်သန့ကွံာ်လီၤဝဲအိၣ်ခံခါသၢခါညါ တလီၤတံၢ်လီၤဆဲးဘၣ်, တယၢၤထီၣ်ဝဲဒၣ်ထံကီၢ်သ့ၣ်တဖၣ်အမံၤကကါအံၤဘၣ်. မ့မ့ၢ်လၢ Info Quiz တၢ်ကစီၣ်န့ၣ်ဒီး အဝဲကွဲးလီၤဝဲဒၣ်ထံကီၢ်သ့ၣ်တဖၣ်အမံၤ 19 ဘ့ၣ်ခဲလၢာ်, ဝံၤဘျီန့ၣ်ဒီးလၢ CNN အတၢ်ကစီၣ်ယဆ့ၣ်ကွၢ်ဖဲမကၢၤတခါနာ်က့ ကွဲးလီၤထံကီၢ်သ့ၣ်တဖၣ်အမံၤစ့ၢ်ကီး 19 ဘ့ၣ်ခဲလၢာ်. မ့မ့ၢ်လၢယိၤအတၢ်ကစီၣ်ဒ်သိး Daily News န့ၣ် တကွဲးဖျါထီၣ်ဝဲဒၣ်ဘၣ်, ဒီး Thairath နာ်က့ တကွဲးဖျါထီၣ်စ့ၢ်ကီးဝဲဒၣ်ဘၣ်. အဃိသတးဒီးန့ၣ်ဒီး အဝဲအံၤ Info Quiz အတၢ်ကစီၣ် အဝဲကွဲးဖျါထီၣ်ဝဲဒၣ်ပၣ်ဃုာ်ဒီးကီၢ်ပယီၤစ့ၢ်ကီးန့ၣ်လီၤ. အဃိန့ၣ်ဒီး မ့ၢ်ပှၤလၢအိၣ်လၢအမဲရကၤကီၢ်သ့ၣ်တဖၣ် ပှၤလၢအကၠီၤ green card သ့ၣ်တဖၣ်န့ၣ်ဒီး မ့ၢ်ကဘၣ်ထံၣ်ဘၣ်မတၤဒ်လဲၣ်န့ၣ် ပတဲတသ့ဘၣ်. မ့ၢ်ကဘၣ်ဒိဘၣ်ထံးစ့ၢ်ကီးဧါ, ဒီးအဝဲကီၢ်ခိၣ် Donald Trump အတၢ်ထုးထီၣ်ဝဲဒၣ်တၢ်ဘျၢသီသံၣ်ဘှဲတခါအံၤ တဲတဘၣ်ဘၣ်. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.